ဟါလၢအဂ့ၤ ကဒီးတဘျီဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, တၢ်ကစီၣ်တခါအံၤလၢ ข่าวสดออนไลน์ ပာ်လီၤဝဲဒၣ်နီၤ, အဝဲဒၣ် ကီၢ်ခိၣ်တဂၤအံၤ အဝဲထီၣ်ဘၣ်န့ၢ်တယံာ်တယံာ်ဘၣ်, ဘၣ်ဆၣ်သနာ်က့ တနံၤညါခီဒီး အဝဲဘၣ်လဲၤအိးထီၣ်ဝဲဒၣ် တၢ်ပြၢအမူးသးဖှံ တၢ်ပြၢဘၣ်ဃးလၢတၢ်သးဝံၣ်ပြၢ ယိၤအတၢ်သးဝံၣ်, တၢ်လၢယိၤတၢ်သးဝံၣ်ကိးဒိၣ်မး ကိးဝဲဒၣ် ลูกทุ่ง ลูกกรุง နီၤ. အဃိသတးန့ၣ် ဖဲလၢတၢ်လဲၤအိးထီၣ်အဆၢကတီၢ်န့ၣ် အဝဲဒၣ်ကီၢ်ခိၣ် อนุทิน ชาญวีรกูล န့ၣ် အဝဲဒၣ်အူပၠးဝဲဒၣ် saxophone နီၤ. ဘၣ်မတၤဒ်လဲၣ် ลูกทุ่ง ลูกกรุง န့ၣ် တၢ်သးဝံၣ်တဖၣ်န့ၣ် ပှၤဘၣ်သူဝဲ saxophone ဒီး တဘျုးဖျၢၣ်ဒီး ဘဲစးဒီးမတၤဒ်လဲၣ် အိၣ်ကလုာ်ကလုာ်နီၤ, တၢ်ဒ့တၢ်အူအမျိုးစုံ အဃိသတးန့ၣ် အဝဲဒၣ်လဲၤအိးထီၣ်ဝဲဒီး ပၠးလီၤဝဲဒၣ်အတၢ်သ့တၢ်ဘၣ် ဒ်သိးလၢ ကဒုးသ့ၣ်ညါဝဲဒၣ်ပှၤဖိဒံဖိသၣ်သ့ၣ်တဖၣ်လၢ ကီၢ်ခိၣ်သနာ်က့ အဲၣ်ဝဲဒၣ်တၢ်ဒ့တၢ်အူစ့ၢ်ကီး အဲၣ်ဝဲဒၣ်တၢ်သးဝံၣ် လၢအမ့ၢ်တၢ်သးဝံၣ်လၢခံလၢပျၢၤဒ်သိး ลูกทุ่ง သ့ၣ်တဖၣ် ကလီၤမၢ်ကွံာ်ဝဲဒၣ် တဲဝဲဒၣ်နီၤ. ခီဖျိလၢတၢ်ပြၢဒံးအအိၣ်အဃိသတးန့ၣ် မ့ၢ်တၢ်လၢအဂ့ၤဒီး သးခုဒီး ယူာ်ထီၣ်ထီဘၣ်ဝဲဒၣ်ပှၤစၢၤသွဲၣ်သီခါအံၤလၢ အဝဲဒၣ်ဟံးဃာ်ဒံး ယိၤအတၢ်သးဝံၣ်သ့ၣ်တဖၣ် သုတလီၤမၢ်တဂ့ၤန့ၣ်လီၤ. ဖဲ 12 နၣ်ရံၣ်တနံၤညါနီၤ 19 သီ 2025 လၢတၢ်လီၢ်ကိးဝဲဒၣ် ศูนย์การค้าเซ็นทรัล เซ็นทรัล เวสต์วิลล์ လၢ นนทบุรี ဘီကီးအဝ့ၢ်ပူၤန့ၣ် อนุทิน ชาญวีรกูล ကီၢ်ခိၣ် ဒီးတၢ်ပဒိၣ်ဖးဒိၣ်လၢတၢ်ပၢတၢ်ပြးတကပၤ အဝဲဒၣ်လဲၤကဲထီၣ်ဝဲပှၤအိးထီၣ်ဝဲကဲဝဲဒၣ် ကိးဝဲ ประธานเปิดงาน နီၤ, အိးထီၣ်ဝဲဒၣ်တၢ်ပြၢတဘျီညါအံၤ မ့ၢ်ဝဲဒၣ် final တၢ်ပြၢတဘျီညါအံၤ တကးဒံးဘၣ် ชิงชนะเลิศ နီၤ, အဝဲဒၣ်လူၤဝဲဒၣ်နီၣ်ဂံၢ် 1 စ့ၢ်ကီး တၢ်ခံသၢမး ပကတဲမး ဒီးတၢ်ပြၢတဘျီညါအခိၣ်တီမံၤဝဲဒၣ်လၢ เยาวชนสืบสานรักเพลงไทย เยาวชนสืบสานรักเพลงไทย รัก တခါန့ၣ် อนุรักษ์ နီၤ, အခီပညီ ပှၤသးစၢ် ကီၢ်ကၠီၣ်တဲၣ်အပှၤသးစၢ်ဖိ လၢအဟးသၣ်ကတီၤက့ၤ ယိၤအတၢ်သးဝံၣ် အဝဲတၢ်ပြၢအမံၤအခိၣ်တီ, ဒီးဘၣ်တၢ်ဒုးအိၣ်ထီၣ်ဝဲဒၣ် တၢ်ပြၢတခါအံၤန့ၣ်လၢ နူၢ်ထီၣ်ပြးသး လၢလိၣ်လၢပာ် အတၢ်ရဲၣ်တၢ်ကျဲၤဒီးအတၢ်ဟ့ၣ်ခိၣ်ဖးန့ၣ်လီၤ. Season 2 နီၤ တဲဝဲဒၣ်ဖဲ 2025 အံၤ, ဒီး ကိးဝဲဒၣ် ลูกทุ่ง ลูกกรุง နီၤ ชิงชนะเลิศ အဝဲန့ၣ်လူၤနီၣ်ဂံၢ် 1 ပှၤလၢအဖျဲးကတၢၢ်ဟဲဝဲ ထံကီၢ်သ့ၣ်တဖၣ် ကီၢ်ကၠီၣ်တဲၣ်ပူၤတလံၣ်ဟဲဝဲဒီဖှဲးဒီဖှဲးန့ၣ် အိၣ်ဝဲဒၣ်အဂၤ 30 ဆူအဖီခိၣ်, လၢဃုာ်ဒီးပှၤသးဝံၣ်တၢ်ဖိဒုးတကးဘၣ်မး ပှၤဒ့တၢ်အူတၢ်သ့ၣ်တဖၣ် အမျိုးစုံ နကနၣ်မုာ်ဂ့ၤမးက့နီၤ, အဝဲဒၣ်န့ၣ် မ့ၢ်နူၢ်ထီၣ်ပြးသး ကတီၤထီၣ်က့ၤတၢ်သးဝံၣ်လၢ အမ့ၢ်ယိၤအတၢ် မ့ၢ်ကီၢ်ကၠီၣ်တဲၣ်အတၢ်သုတလီၤမၢ်တဂ့ၤန့ၣ်လီၤ. ခိၣ်ဖးဒုးတလိၣ်တဲလၢၤဘၣ်. န့ၣ်တၢ်ပီးတၢ်လီတၢ်ကူတၢ်သိးန့ၣ်မးန့ၣ် တဂၤဂၤန့ၣ် ပှဲၤကလးလၢသ့ၣ်ညါဘၣ် ဘၣ်အဝဲဒၣ်န့ၣ် အပှ့ၤဒိၣ်ဒိၣ်မးတၢ်တဒူၣ်န့ၣ် တကြ့ၢ်တကြိၣ်ကယဲၢ်ကယူၢ်သ့ၣ်ညါဘၣ်နီၤ. အဝဲဒၣ်န့ၣ် ကီၢ်ခိၣ်အိၣ်ဒီးတၢ်ခွဲးတၢ်ယာ်လဲၤ အိးထီၣ်ဝဲဒၣ် တၢ်ပြၢတဘျီညါအံၤ ဘၣ်တၢ်ကွဲမုာ်အီၤ, ဒီးအဝဲဒၣ် စံးဝဲဒၣ် ဘၣ်ဃးလၢ ลูกทุ่ง ลูกกรุง န့ၣ် ကီၢ်ခိၣ်အနုထံတဲဝဲဒၣ် မ့ၢ်တၢ်လၢအကဒုးအိၣ်ထီၣ်ပှၤလၢပသ့ၣ်ညါလီၤပမူပဒါ ပကအိၣ်ဒီးပတၢ်ယ့ၢ်တၢ်စ့, ဒီးပကအိၣ်ဒီးပတၢ်စွံကတုၤ, ဒီးပကအိၣ်ဒီးပတၢ် ပညိၣ်ခါဆူညါ ဒီးပလဲၤအီၤကတုၤ, ဒီးအဂၤတမံၤန့ၣ် ပဘၣ်မၤသကိးတၢ် လၢ team မၤတဂၤတသ့ဘၣ် တၢ်လၢနပြၢတၢ်သးဝံၣ်တခါအံၤ, တၢ်ဒ့တၢ်အူကဘၣ်ဃူဃူဖိးဖိး saxophone ပှဲၤဖျၢၣ်လဲၣ်, အ bass ပှဲၤဖျၢၣ်လဲၣ်, အဆံးပှဲၤဖျၢၣ်လဲၣ်, ဒီး violin ပှဲၤဖျၢၣ်လဲၣ်, ဒီး keyboard piano ဒီးပှၤဟ့ၣ် တၢ်အပနီၣ်သ့ၣ်တဖၣ် ကဘၣ်ဃူဖိးဝဲဒီးပှၤသးဝံၣ်တၢ် ဒီးပှၤဂဲၤကလံၣ်လၢအလီၢ်ခံသ့ၣ်တဖၣ် နကွၢ်ဂ့ၤဒိၣ်မးစ့ၢ်ကီး, ဒီးအဝဲဒၣ်န့ၣ် အလုၢ်ဒိၣ်ပှ့ၤဒိၣ်ဒ်သိးယတဲန့ၣ် နကလဲၤပြၢဒီးသ့ၣ်ခိၣ်ဖးဒိၣ်တထ့မ့ၢ်တထုးထီၣ်န့ၢ်နၤဘၣ်ဒီး နမၤတန့ၢ်ဘၣ်. ပှၤတဒူၣ်အံၤ အဝဲဟဲဝဲဒၣ်လၢကၠိသ့ၣ်တဖၣ်လၢကီၢ်ကၠီၣ်တဲၣ်ပူၤတလံ, ဒီး အဝဲဒၣ် ပှၤခဲလၢာ်ခဲဆ့လၢအဟဲနုာ်ဃီၤတၢ်ပြၢန့ၣ် အိၣ်ဝဲအဂၤ 1342 ဂၤ, ဟဲဝဲနုာ်ဃီၤဝဲဒၣ် ဒီးဘၣ်ဆၣ် လီၤတဲာ်ကွံာ်လီၤတဲာ်ကွံာ်ဒီး အိၣ်က့ၤဝဲဒၣ်လၢအကတၢၢ်သ့ၣ်တဖၣ် အဖုလၢအကတၢၢ်လၢအဝဲဒၣ်ကဟဲ ဒီး လူၤဝဲဒၣ်နီၣ်ဂံၢ် 1 န့ၣ်လီၤ. အဝဲဒၣ်န့ၣ်ကီၢ်ခိၣ် အနုထံစံးဝဲဒၣ်လၢ သးအဲၣ်ဝဲဒၣ်တၢ်သးဝံၣ် ลูกทุ่ง ဒီးသးအူဝဲ saxophone န့ၣ်တဖျၢၣ်လီၤ တဲဝဲဒၣ်. အတၢ်သီၣ်ဒ်သိးလၢပှၤကိးမုၢ်သူကံနါန့ၣ် ပှၤအိၣ်လၢသးဒၢးခိၣ်ဒၢးဃၢၤတဘျီဘျီကိးအံၤဃီ သ့ၣ်မုၢ်ကုာ်အကိးအံၤဃီကိးဧါ တၢ်ကနၣ်ဝဲတကဲဘၣ်တဲဝဲဒၣ်. ဘၣ်ဆၣ်သနာ်က့နီၤ သးဟဲထံၣ်ဘၣ်တနံၤညါအံၤ သးဟဲထံၣ်ဘၣ်တနံၤညါအံၤ ယဟဲထံၣ်ဘၣ်တနံၤညါလၢပဖိမုၣ်ဖိခွါပှၤစၢၤသွဲၣ်သီလၢခံတစိၤ အဲၣ်ဝဲဒၣ်တၢ်ဒ့ တၢ်အူသ့ၣ်တဖၣ် တၢ်မၤသကိးတၢ်လၢကဲ team ဒီးတၢ်သးဝံၣ်လၢအမ့ၢ်လူၢ်ထူၣ်လူၢ်ကျူသ့ၣ်တဖၣ်ဒီး မၤမုာ်ဝဲဒၣ်ယသးဒိၣ်မးန့ၣ်လီၤ. အဝဲဒၣ်အနုထံဆါမုၢ်ဒီးပူၤစံးဝဲဒၣ် ဒီးယကတဲက့ၤမးလၢကတၢၢ်လီၤနီၤ ကွဲးဝဲဒုးဖးထီဖးယွဲၢ်လီၤ. ဒီးလၢအကျါန့ၣ်နီၤ အဝဲဒၣ်အူဆိဝဲဒၣ်တဂၤ မ့ၢ်ဝံၤဘျီန့ၣ် တုၤလၢအကတၢၢ်န့ၣ် အဝဲဒၣ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢကအူဆိဝဲတပူၤဃီဒီး ဝိနီၤ တပူၤဃီဒီးဒီ team ဒီဖှဲးသ့ၣ်တဖၣ် ဒီးအိၣ်ဒီးပှၤသးဝံၣ်တၢ် ဘၣ်ဆၣ်သနာ်က့ ပတထံၣ်ဘၣ်ဘၣ် တၢ်တခါမ့ၢ်လဲၤဝဲနုာ်ဃီၤကွၢ်လၢ YouTube ပူၤဒီးပကထံၣ်နီၤ ပကထံၣ်ဘၣ်ဆၣ်သနာ်က့ အဝဲဒၣ်မ့ၢ်တၢ်ကစီၣ်လၢဘၣ်တၢ်ကွဲးလီၤလၢ ข่าวสด လၢတနံၤညါအံၤ လၢအဝဲလဲၤကဲဝဲဒၣ် ပှၤအိးထီၣ်မူးသးဖှံန့ၣ်လီၤ. ဒီးလၢအကျါတမံၤန့ၣ် ကီၢ်ခိၣ်အနုထံစံးဝဲဒၣ်ဒ်အံၤနီၤ တၢ်လၢ တၢ်သူၣ်ဝံၣ်သးဆၢဒီးတၢ်ဒ့သ့ၣ်တဖၣ်န့ၣ်နီၤ အဝဲဒၣ်မ့ၢ်တၢ်သူၣ်ထီၣ်တၢ်ရ့လိာ်မုာ်လိာ်လၢအဂ့ၤလီၤ. တဘျီဘျီပမၤသကိးတၢ်ဒီး ကီၤလၤဝါတဲဝဲဒၣ်နီၤ ပထံၣ်ပှၤတမှံၤသ့ၣ်တဖၣ်ပတသ့ၣ်ညါအီၤဘၣ်, ဒီးအဝဲသ့ၣ်အဲၣ်တၢ်ဒ့ဒီး မ့ၢ်ထံၣ်ဝဲဒၣ်လၢပအဲၣ်တၢ်ဒ့စ့ၢ်ကီးန့ၣ် ပရ့လိာ်သးန့ၢ်တထံၣ်ဃီလီၤ. ဒီးတၢ်ဒ့ တၢ်သူၣ်သးဆၢသ့ၣ်တဖၣ် ဒီးတၢ်ဒ့တၢ်အူန့ၣ် မ့ၢ်တၢ်လၢအလၢအပှဲၤ ဒီးတၢ်ထုးသူၣ်ထုးသး ဒီးမ့ၢ်တၢ်လၢအမၤလီၤစှၤဝံတၢ်စုဆူၣ်ခီၣ်တကးစ့ၢ်ကီး, ဒီးမ့ၢ်တၢ်လၢအဟ့ၣ်ဒုးအါထီၣ်ပတၢ်ဆိကမိၣ်, ဒီးဖီၣ်ဂၢၢ်ဖီၣ်ကျၢၤပသးစ့ၢ်ကီးန့ၣ်လီၤ. ဒီးမၤလီၤမၢ်ကွံာ်စ့ၢ်ကီးတၢ်ဖ့ၣ်ဆၢမဲာ်စ့ၢ်ကီး လၢပကဒဲကဒဲလၢပထံၣ်လိာ်သးစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်, ဒီး ဆၢမုၢ်လၢ်လၢ ဖိလံၤသ့ၣ်တဖၣ်နီၤ တဲဝဲဒၣ် ကဂုာ်ကျဲးစၢးအါထီၣ်ခါဆူညါ, ဒီးကဒုးဟူမံၤဖျါသၣ်ဝဲဒၣ်ထံကီၢ်အမံၤ ဆူဟီၣ်ခိၣ်ဒီဘ့ၣ်န့ၣ်လီၤ. ဘၣ်မတၤဒ်လဲၣ် တၢ်ပြၢတခါအံၤ တမ့ၢ်ပြၢဖဲအံၤဝံၤဒီးဝံၤဘၣ်, ဘၣ်လဲၤပြၢတုၤလၢကီၢ်ချၢဒံး, အဒိကဟံးန့ၢ်ဝဲနီၣ်ဂံၢ်တၢဒီး ကလဲၤပြၢကဒါလၢကီၢ်ချၢ ခါခါအံၤန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်အတၢ်ပြၢဒံးဒၣ်တၢ်လီၤ. မုၢ်တနံၤပှၤကဟံးန့ၢ်ဝဲအ team လၢအဖျဲးကတၢၢ်တဖုဒီး နူၢ်ထီၣ်ပြးသးလၢနီၢ်န့ၣ် ကဆှၢဝဲဒၣ်လၢကလဲၤထီၣ်ဆူဟီၣ်ခိၣ်ဒီဘ့ၣ်အတၢ်ပြၢန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.